ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ်နီၢ် အဝဲတၢ်ဂ့ၢ်လၢပကတဲပၠးကဒီးသုနီၢ် တၢ်ဂ့ၢ်လၢပကဟ့ၣ်ထီၣ်သုတၢ်ပဲာ်ထံနီၤဖးန့ၣ်နီၢ် အဝဲဘၣ်ဃးဒီးလၢ DKBA တၢ်ဘၣ်ဘျုးအသရိမဲခိၣ်ကျၢၢ် ဖါစတံနီၢ် အဝဲဘၣ်ဃးဒီးလၢ တၢ်ဟ့ၣ်အမူဒါနီၢ် လၢအဝဲသ့ၣ်မဟါဂၤအိၣ်ထံၣ်လိာ်သးနီၢ် ဖဲလၢလါအီကူး 3 သီ အဝဲသ့ၣ်ထံၣ်လိာ်သး ဒီး တၢၣ်ပီၣ်တၢၣ်ပီၣ်ဝဲဒၣ်တၢ်ဂ့ၢ်ယဲၢ်ထံၣ်နီၢ်, ဒီးလၢတၢ်ဂ့ၢ်ယဲၢ်ထံၣ်အကျါန့ၣ်နီၢ် အဝဲလွံၢ်ထံၣ်န့ၣ် တမ့ၢ်တၢ်ဂ့ၢ်လၢအဝဲသ့ၣ်ကကီၣ်ကးဝဲဒၣ်လၢ ကဘၣ်ဒုးပယီၤဒ်လဲၣ်ဒ်လဲၣ်ဘၣ်နီၢ်, ဘၣ်ဆၣ်ဒီးနီၢ် လီၤဆီဒၣ်တၢ်လၢ အဝဲ ယဲၢ်ထံၣ်တထံၣ်နီၢ်, ယဲၢ်ထံၣ်တထံၣ်န့ၣ် အဝဲ တဲဝဲဒၣ်ဘၣ်ဃးဒီးလၢ တၢ်ကထီၣ်ဒုးဝဲဒၣ်နီၢ် ဘၣ်ဃးဒီးလၢ နီၢ် အဝဲ တၢ်ဟ့ၣ်လီၤဝဲဒၣ်နီၢ် ယဲၢ်ထံၣ်တထံၣ်န့ၣ် တဲဝဲဒၣ်ဘၣ်ဃးဒီးလၢ အဝဲသ့ၣ်တၢ်သုးမီၤစိရိၤနီၢ် အဝဲ တၢ်ထီၣ်ဒုးမ့ၢ်တကတီၢ်ညါ ဘၣ်မနုၤလဲၣ် ခီဖျိပယီၤသုးမီၤစိရိၤသ့ၣ်တဖၣ်ထီၣ်ဒုးတၢ်အါအါဂီၢ်ဂီၢ်အဃိန့ၣ်နီၢ် တၢ်ဟ့ၣ်မူဟ့ၣ်ဒါဝဲဒၣ်လၢဖါစတံနီၢ် လၢအဝဲကလဲၤထံၣ်လိာ်သးဒီးမ့ၢ်အီၤလဲၣ် ကလဲၤတၢၣ်ပီၣ်တၢၣ်ပီၣ်ဝဲဒၣ်ဘၣ်ဃးဒီးပယီၤသုးသ့ၣ်တဖၣ်န့ၣ် သုတဟဲထီၣ်လၢၤတဂ့ၤနီၢ်, ဒီးအဝဲသ့ၣ်မ့ၢ်ဟဲထီၣ်ဒီးန့ၣ်နီၢ် ကညီသုးမုၢ်ဒိၣ်နီၢ် လၢမ့ၢ်ဝဲဒၣ် KNLA မ့ၢ်ဂ့ၤ DKBA မ့ၢ်ဂ့ၤ ကပာ်ဖှိၣ်သးဒီး ကဒုးဖျီကွံာ်အဝဲသ့ၣ်န့ၣ်လီၤနီၢ်. တၢ်တထံၣ်န့ၣ်နီၢ် ပှၤဟ့ၣ်မူဟ့ၣ်ဒါဝဲဒၣ်လၢဖါစတံနီၢ်, ဒီးဖါစတံန့ၣ်နီၢ် အဝဲ ဖဲလၢတၢ်ဟ့ၣ်မူဒါဆၢကတီၢ်ဖဲလၢ တၢ်အိၣ်ဖှိၣ်ဆၢကတီၢ်ဒီးအဝဲတူၢ်လိာ်ဝဲ, ဘၣ်ဆၣ်ဒီးနီၢ် အဝဲတုၤလၢ 4 သီတနံၤနီၢ် အဝဲက့ၤလၢအဝဲ ဖဲလၢတၢ်အိၣ်ဖှိၣ်ဝံၤဒီးအဝဲ ကွဲးထီၣ်ထီၣ်ကဒါဝဲလံာ်လဲၢ်လၢ ဘၣ်ဃးဒီးလၢတၢ်ဂ့ၢ်တထံၣ်န့ၣ်နီၢ် တၢ်ကဒုးဆၢဝဲဒၣ်ပယီၤတထံၣ်န့ၣ်နီၢ် အဝဲတတူၢ်လိာ်ဝဲဘၣ်လ့ၤတက့ၢ်နီၢ်. အဝဲထုးထီၣ်ဝဲဒၣ်လံာ်ပာ်ဖျါနီၢ်, အလံာ်ပာ်ဖျါအိၣ်စ့ၢ်ကီးဝဲဒၣ်နီၢ် ယကပာ်ဖျါန့ၢ်သုဖဲတၢ်မဲာ်ညါဖဲန့ၣ်နီၢ်, အဝဲအံၤ တမ့ၢ်လၢ ပဟး ပအိၣ်လၢကီၢ်ချၢနီၢ် တမ့ၢ်လၢပအိၣ်လၢ ပဟးတဲအ့ၣ်လိာ်တၢ်နီၢ် ပဟးတဲထီဒါတၢ်တမ့ၢ်ဘၣ်နီၢ်. အဝဲဘၣ်ဃးဒီးလၢ ဒ်တၢ်ကစီၣ်ပာ်ဖျါထီၣ်ဝဲနီၢ် ဘၣ်ဃးဒီးလၢ နမ့ၢ်လဲၤလၢ KIC တၢ်ကစီၣ်လၢ Radio Karen စ့ၢ်ကီးနီၢ် အဝဲသ့ၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ နီၢ် အဝဲသ့ၣ်အိၣ်ဖှိၣ်နီၢ် အဝဲ တၢ်ယဲၢ်ထံၣ်တထံၣ်နီၢ် ယဲၢ်ထံၣ်တထံၣ်အကျါ နီၣ်ဂံၢ် 5 န့ၣ်နီၢ် တၢ်ဟ့ၣ်မူဟ့ၣ်ဒါဝဲဒၣ်ဖါစတံလၢ ကဘၣ်လဲၤထံၣ်လိာ်သးဒီးမ့ၢ်အီၤလဲၣ်နီၢ် လၢကဘၣ်တဲဝဲဒၣ်ပယီၤလၢ တဘၣ်ဟဲထီၣ်လၢပှၤကညီတၢ်လီၢ်လၢၤတဂ့ၤ, တဘၣ်ဟဲဒုးပှၤကညီတၢ်လီၢ်လၢၤတဂ့ၤ, နမ့ၢ်ဟဲဒုးန့ၣ်နီၢ် အဝဲပှၤကညီသုးမုၢ်ဒိၣ်ပာ်ဖှိၣ်သးသ့ၣ်တဖၣ်ကဒုးဖှိၣ်နၤလီၤနီၢ်. လၢတၢ်ဂ့ၢ်တထံၣ်န့ၣ်အဃိန့ၣ်နီၢ် ဖါစတံန့ၣ်ဒီးအဝဲထီဒါဝဲဒၣ်တဲတဲဖျုးဖျုးနီၢ် ပအိၣ်ဖှိၣ်ဝဲဒၣ်ဖဲ 3 သီ 4 သီတနံၤန့ၣ်နီၢ် ဖါစတံကွဲးထီၣ်လံာ်ကွဲးထီၣ်လဲၢ်ဝဲဒၣ်လၢ ဘၣ်ဃးဒီးတၢ်ဂ့ၢ်တထံၣ်န့ၣ်နီၢ် အဝဲ ထီဒါဝဲဒၣ်တဲတဲဖျုးဖျုးလၢ တမၤဝဲဘၣ်နီၢ် တထီဒါပယီၤဘၣ်နီၢ်. အဝဲသုသ့ၣ်ညါလီၤနီၢ် ဒီပုၢ်ဝဲၢ် တမ့ၢ်လၢ ပဟးတဲ နၢ်စံၣ်နၢ်စိၤတၢ်တမ့ၢ်ဘၣ်နီၢ်. ဘၣ်မနုၤလဲၣ် ဘၣ်မနုၤဃိလၢပတဲယဲန့ၣ်နီၢ် တၢ်လၢအဝဲသ့ၣ်အိၣ်ဖှိၣ်တဘျီညါန့ၣ်နီၢ် အဝဲ ခိၣ်နၢ်အဒိၣ်ထီလၢအပၢၢ်ဆၢတၢ်ပယီၤတဲတဲဖျုးဖျုးန့ၣ်ဒီး တပာ်နီတဂၤဘၣ်နီၢ် ဖုဘီတပာ်ဘၣ် အဝဲသုးခိၣ်ကျၢၢ်နၢၤဒါတပာ်ဘၣ်နီၢ်. ဘၣ်မနုၤလဲၣ် ပှၤခံဂၤန့ၣ်ဒီး တကတီၢ်ညါန့ၣ်ဒီး မ့ၢ်ခိၣ်နၢ်လၢအဒိၣ်ထီလၢကတၢၢ်နီၢ် မ့ၢ်ပှၤခံဂၤလၢအထီဒါတၢ်ပယီၤတဲတဲဖျုးဖျုးနီၢ် ဒီး သုးက့တၢသုးက့ခိၣ်ဧါနီၢ် အဝဲသ့ၣ်တၢ်ဒုးတၢ်ယၤမ့ၢ်ဂ့ၤ သုးက့ခံဂၤ သုးက့သၢဂၤနီၢ် သုးက့ခိၣ်နၢ်အဒိၣ်ထီသ့ၣ်တဖၣ်လၢအထီဒါပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်တကိးဝဲဘၣ်နီၢ်. အဝဲသ့ၣ်ကိးဝဲတကတီၢ်ညါန့ၣ်ဒီး ကိးလီၤထဲလီၤ ပှၤကညီသ့ၣ်တဖၣ်လၢပှၤမၤအီၣ်မုၢ်ကျိၤဝဲၤကွာ်ဖိသ့ၣ်တဖၣ်လီၤ. နကွၢ်ဝဲလၢပှၤမဲာ်သၣ်န့ၣ်နီၢ် အဝဲန့ၣ်ဒီး ပှၤသ့ၣ်တဖၣ်န့ၣ် တမ့ၢ်ပှၤဒုးတၢ်ဖိဘၣ်နီၢ် ဒ်ယတဲတ့ၢ်သုလၢအပူၤကွံာ်အသိးလီၤ. အဃိန့ၣ် အဝဲသ့ၣ်အတၢ်အိၣ်ဖှိၣ်တဘျီညါန့ၣ်ဒီး တၢ်ကဲထီၣ် ပမ့ၢ်တဲလၢတၢ်ကဲထီၣ်လိၣ်ထီၣ်တအိၣ်ဘၣ်န့ၣ်ဒီး ပတဲသ့လီၤ. ဘၣ်မနုၤလဲၣ် တၢ်ဂ့ၢ်အရ့ဒိၣ်ကတၢၢ်လၢအဝဲသ့ၣ်အိၣ်ဖှိၣ်ဝဲနီၢ် တၢ်ဂ့ၢ်မိၢ်ပှၢ်အရ့ဒိၣ်ကတၢၢ်လၢ အအိၣ်ဖှိၣ်တဘျီညါန့ၣ် မ့ၢ်ဒၣ်နီၣ်ဂံၢ်ယဲၢ်တထံၣ်လၢအဝဲသ့ၣ်န့ၣ်ဒီး ကဟ့ၣ်မူဟ့ၣ်ဒါဝဲဒၣ်ဖါစတံလၢ ကဘၣ်လဲၤထံၣ်လိာ်သးဒီးမ့ၢ်အီၤလဲၣ်လၢကဘၣ်တဲဝဲဒၣ်လၢတဘၣ် အဝဲသ့ၣ်သုးသ့ၣ်တဖၣ်န့ၣ်ဒီး တဘၣ်အိၣ်လၢပှၤကညီတၢ်လီၢ်ဘၣ်, တဘၣ်ထီၣ်ဒုးပှၤကညီလၢၤဘၣ်, မ့ၢ်ထီၣ်ဒုးန့ၣ်ဒီးအဝဲ တၢ်ကဒုးဖှိၣ်အဝဲသ့ၣ်နီၢ်. ဘၣ်ဆၣ်ဒီးနီၢ် ဖါစတံဖဲလၢ လါအီကူး 4 သီနံၤန့ၣ်နီၢ် အဝဲကွဲးထီၣ်ဝဲဒၣ်လံာ် statement နီၢ် တဲတဲဖျုးဖျုးထီဒါဝဲဒၣ်လီၤနီၢ်. အဝဲတၢ်မၤဝဲန့ၣ် အဝဲတမၤဘၣ်နီၢ် တထီဒါပယီၤဘၣ်နီၢ်. အဃိန့ၣ်အီၤဒုး သုကသ့ၣ်ညါလီၤနီၢ်. ဘၣ်မနုၤလဲၣ်နီၢ် ဖုကၠီနံၤန့ၣ်နီၢ် ဒီး KNU ခိၣ်နၢ်ဒိၣ်ထီနီၢ် Roger Khin တၢ်ဒီသဒၢမူဒါခိၣ်နီၢ် အဝဲဖုကၠီန့ၣ် အဝဲမ့ၢ်စ့ၢ်ကီးဝဲဒၣ် KNLA သုးရိၣ်မဲခိၣ်ကျၢၢ် ဟ့ၣ်မူဟ့ၣ်ဒါဝဲဒၣ်ဖါစံ, ဘၣ်မနုၤဃိလၢဖါစံတတူၢ်လိာ်လဲၣ်, ဘၣ်မနုၤဃိလၢဖါစံတပာ်လံာ်ပာ်ကဲအီၤလဲၣ်. အဝဲအံၤ အတၢ်အိၣ်ဖှိၣ်တဘျီညါန့ၣ်နီၤ မ့ၢ်ကိးဝဲဒၣ်ခိၣ်နၢ်လၢအဆၢထၢၣ်ထီဒါတၢ်ဒုၣ်ဒါတဲာ်တဲာ်ဖျုဖျုန့ၣ် ဘၣ်သ့ၣ်အတၢ်ရဲၣ်တၢ်ကျဲၤန့ၣ် ကလဲၤသးတမျိုးနီၤ. မ့ၢ်ကိးဝဲဒၣ်ဖုဘီ ဖုနၢၤဒါ အဝဲတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် တၢ်ကဲထီၣ်လိၣ်ထီၣ်အိၣ်ထီၣ်ဝဲန့ၣ် ပတဲသ့လီၤ. ခီဖျိလၢအဝဲသ့ၣ်န့ၣ်ဒီး ပှၤလၢထီဒါတၢ်ပယီၤတဲာ်တဲာ်ဖျုဖျုသ့ၣ်တဖၣ်န့ၣ် တကိးဝဲဒၣ်နီတဂၤဘၣ်. သုကွၢ်န့ၣ်သုကထံၣ်လီၤ. အဝဲတမ့ၢ်လၢပဘံၣ်လီၤမဲာ်ဒီးပတဲနါစိၤတၢ်တမ့ၢ်ဘၣ်. အဝဲသ့ၣ်လဲၤခိၣ်နၢ်လၢအဒိၣ်ထီထဲလဲၣ်ထဲလဲၣ်သနာ်က့န့ၣ်ဒီး ခိၣ်နၢ်သ့ၣ်တဖၣ်န့ၣ် မ့ၢ်ဒၣ်ပှၤသ့ၣ်တဖၣ်လၢ ခိၣ်နၢ်လၢ NCA ခိၣ်နၢ်နီၤ, ခိၣ်နၢ်လၢအမၤဝဲဒၣ်မုၢ်ကျိၤဝဲၤကွာ်နီၤ, မၤအီၣ်ဝဲဒၣ်နီၢ်ကစၢ်အဘျုးသ့ၣ်တဖၣ်ခဲလၢာ်လီၤ. နကွၢ်ဝဲလၢအမဲာ်သၣ်န့ၣ်နီၤ, အဝဲအံၤသုကသ့ၣ်ညါနီၤ ပျီပျီဆှဲဆှဲဖိလၢ အပှၤသ့ၣ်တဖၣ်န့ၣ် တမ့ၢ်ပှၤသ့ၣ်တဖၣ်လၢအဲၣ်ဒုးဝဲဒၣ်ပယီၤဘၣ်. ဒီးသံကွၢ်လီၤနီၤ သုသး, ဘၣ်မနုၤဃိလၢအဝဲသ့ၣ်တဖၣ်န့ၣ် တကိးဝဲဒၣ်ခိၣ်နၢ်လၢ အဆၢထၢၣ်ထီဒါဝဲဒၣ်ဒုၣ်ဒါတဲာ်တဲာ်ဖျုဖျုသ့ၣ်တဖၣ်ဘၣ်လဲၣ်နီၤ, ဘၣ်မနုၤဃိလဲၣ်နီၤ. ခိၣ်နၢ်လၢအဆၢထၢၣ်ထီဒါဝဲဒၣ်ဒုၣ်ဒါတဲာ်တဲာ်ဖျုဖျုသ့ၣ်တဖၣ်န့ၣ်ဒီးတကိးဝဲဘၣ်နီၤ. ဘၣ်မနုၤဃိလၢဖုဘီနီၤ, ပမ့ၢ်တဲဒၣ်အဘူးကတၢၢ်ဖုဘီနီၤ, သုးရိၣ်မဲခိၣ်ကျၢၢ်ခံဒီတဂၤနီၤ, ဒီးမ့ၢ်စ့ၢ်ကီးပှၤတဂၤလၢထီဒါဒုၣ်ဒါပယီၤတဲာ်တဲာ်ဖျုဖျုအဃိ, ဘၣ်မနုၤဃိလၢတၢ်တကိးဃုာ်အီၤလဲၣ်. အဝဲအံၤ သံကွၢ်လီၤသုသး, အဝဲအံၤဘၣ်မနုၤဃိလဲၣ်. အဝဲသ့ၣ်န့ၣ် မ့ၢ်ကိးဃုာ်ဝဲခိၣ်နၢ်လၢအထီဒါဒုၣ်ဒါတဲာ်တဲာ်ဖျုဖျုန့ၣ် အတၢ်ရဲၣ်တၢ်ကျဲၤန့ၣ် ဘၣ်သ့ၣ်လၢကတကဲထီၣ်ဘၣ်သ့ၣ်သ့ၣ်နီၤ, အဝဲသ့ၣ်န့ၣ် တအဲၣ်ကိးဝဲဘၣ်နီၤ. ဘၣ်မနုၤလဲၣ် အဝဲသ့ၣ် မ့ၢ်ကိးဝဲဒၣ်ခိၣ်နၢ်သ့ၣ်တဖၣ်န့ၣ် ဘၣ်သ့ၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကလဲၤသးလၢအသီမျိုးနီၤ, တၢ်ကဲထီၣ်လိၣ်ထီၣ်ကအိၣ်ထီၣ်. အဃိန့ၣ် အဝဲသ့ၣ် ဟီဒုးသူၣ်ပျံၤသးဖုးလီၤနီၢ်ကစၢ်သး. အဃိန့ၣ် အဝဲအံၤဒုး သုမ့ၢ်ကနၣ်ဒီး ဆိကမိၣ်ဒုး အဝဲဘၣ်မနုၤတၢ်ကစီၣ်န့ၣ်ဒီး KIC ကွဲးလီၤဝဲဒၣ်ဖဲလီၤအပူၤကွံာ် တယံာ်တဘၣ် 6 နၣ်ရံၣ်အတီၢ်ပူၤတ့ၢ်လီၤနီၤ. တမ့ၢ်လၢအဝဲသ့ၣ် အိၣ်ဖှိၣ်ဝဲဝံၤတမ့ၢ်ဘၣ်နီၤ, အဝဲတၢ်ကစီၣ်ခါ အဝဲက့ၤကွဲးရှဲထီၣ်ကဒါဝဲဒၣ်အသီတဝီဒီး ဘၣ်ဃးဒီးလၢ သုးရိၣ်မဲခိၣ်ကျၢၢ်နီၤ KNLA ဟ့ၣ်မူဟ့ၣ်ဒါဝဲဒၣ်ဖါစတံလၢ ကဘၣ်လဲၤထံၣ်ဖိတၢၣ်ပီၣ်တၢၣ်ပီတၢ်ဒီးပယီၤ ဘၣ်ဆၣ်ဒီးနီၤ ဖါစတံတပာ်လုၢ်ပာ်ပှ့ၤအဝဲသ့ၣ် အတၢ်ဟ့ၣ်လီၤတၢ်ကလုၢ်ဘၣ်. အဃိန့ၣ် သုသ့ၣ်ညါန့ၣ် ပျီပျီဆှဲဆှဲဖိလီၤ. အဝဲခီဖျိလၢပှၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ မၤအီၣ်မုၢ်ကျိၤဝဲၤကွာ်နီၤ. အဃိန့ၣ် အဝဲတၢ်သ့ၣ်တဖၣ်န့ၣ်ဒီးကဲထီၣ်သး ဒီးဘၣ်မနုၤဃိလၢတၢ်တပာ်လုၢ်ပာ်ပှ့ၤ ဖုကၠီၤနံၤ အတၢ်မၢလီၤလဲၣ်, Roger Khin, KNU တၢ်ဒီသဒၢမူဒါခိၣ်ဒီတဂၤညါ, ဒီးသုးရိၣ်မဲခိၣ်ကျၢၢ်ဒီတဂၤညါ, ဘၣ်မနုၤဃိလၢတၢ်တပာ်လုၢ်ပာ်ပှ့ၤအဝဲသ့ၣ်လဲၣ်. အဃိန့ၣ် သုကနၣ်ဒီးသုကပဲာ်ထံနီၤဖးသ့လီၤ. ဖါစတံနီၤ DKBA အကျိုးပြုတၢ်ဘၣ်ဘျုးကရၢ မ့ၢ်ဒၣ်ပှၤဖီၣ်စုကဝဲၤဖိအဆံးဆံးဝဲဖိတဖုလီၤ. မ့ၢ်တသ့ပာ်ကဲဒံးနီၤ KNLA အခိၣ် ဒီး KNU တၢ်ဒီသဒၢမူဒါခိၣ်ကလုၢ်ဧါ, မ့ၢ်တပာ်ကဲဝဲဘၣ်နီၤ, ထုးထီၣ်ဝဲဒၣ်လံာ်တဲာ်တဲာ်ဖျုးဖျုးလၢ တၢ်ကလုၢ်လၢပှၤဟ့ၣ်လီၤလၢကဘၣ်မၤန့ၣ် အဝဲတမၤဘၣ်နီၤ. အဃိန့ၣ် သုကသ့ၣ်ညါန့ၣ် ပျီပျီဆှဲဆှဲဖိလီၤ. အဝဲအံၤ ပဆၢမုၢ်လၢ်လၢနီၤ ပပှၤကညီန့ၣ်ဒီးကအိၣ်ဃူအိၣ်ဖိးဂ့ၤနီၤ. ပအဲၣ်ဒိးလၢပပှၤကညီန့ၣ်ဒီး ကအိၣ်ဝဲဒၣ်တဖုဃီတဒူၣ်ဃီတကရၢဃီ လၢကထီဒါဝဲဒၣ်ပယီၤတဲာ်တဲာ်ဖျုးဖျုး လၢကမၤဝဲဒၣ်ပှၤကညီတၢ်မၤ, တၢ်ဖံးတၢ်မၤလၢ အတမ့ၢ်ဝဲဒၣ်ပှၤကညီတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ပကစူၢ်က့ၤညိကွံာ်က့ၤ ဒီးအိၣ်ဒီးတၢ်သးဖျၢၣ်ဃီ, ပကဒုးဖျိးကွံာ်ဝဲဒၣ်ပဒုၣ်ပဒါသုးမီၤစိရိၤ လၢအပၢဆူၣ်ပၢစိးတၢ်တဖုအံၤ, ဒီးအဝဲသ့ၣ်တဖၣ်န့ၣ်ဒီး တၢ်ဆီၣ်တံၢ်မၤနၢၤပှၤန့ၣ် အနံၣ်အါလံ. ဘၣ်ဆၣ်ဒီးအဝဲသ့ၣ်တဖၣ်အတၢ်ဖံးတၢ်မၤန့ၣ်ဒီး သုကသ့ၣ်ညါန့ၢ်အီၤလီၤနီၤ. အဃိန့ၣ်အီၤဒုဒီး အဝဲအံၤ အိၣ်ဝဲဒၣ်လီၤလၢသုနီၢ်ကစၢ်ဒၣ်ဝဲနီၤ, သုကနုာ်လီၤကနၣ် ဒီးသုကပဲာ်ထံနီၤဖးက့ၤလီၤနီၤ. ယဲဒုးယကတဲသုအါအါဂီၢ်ဂီၢ်ဒီး ယမ့ၢ်တဲဒီးပှၤကတဲလီၤလၢ ယဟးတဲခဲဒၣ်နီၤ, တၢ်ကဲန့ၣ်ဒုးတမ့ၢ်ဘၣ်နီၤ. ဘၣ်မနုၤလဲၣ်, တၢ်လၢပကဲထီၣ်ပှၤကညီတဂၤ ပအိၣ်ဒီးပတၢ်ထံၣ် ပအိၣ်ဒီးပတၢ်ပဲာ်ထံနီၤဖးနီၤ, ဒီးတၢ်လၢအဝဲသ့ၣ်အတၢ်ဖံးတၢ်မၤသ့ၣ်တဖၣ်မ့ၢ်တၢ်မနုၤလဲၣ်, ဒီးလၢအဝဲသ့ၣ်တၢ်အိၣ်ဖှိၣ်တဘျီညါန့ၣ်ဒီး ဘၣ်မနုၤဃိလၢအဝဲသ့ၣ်တကိးဝဲဒၣ်ခိၣ်နၢ်လၢအဆၢထၢၣ်လၢတၢ်မ့ၢ်တၢ်တီပၢၢ်ဆၢဒုၣ်ဒါပယီၤသ့ၣ်တဖၣ်လဲၣ်နီၤ, ဒီးခိၣ်နၢ်လၢအကိးဝဲသ့ၣ်တဖၣ်န့ၣ်ဒီး မ့ၢ်ခိၣ်နၢ်ဒ်လဲၣ်သ့ၣ်တဖၣ်လဲၣ်န့ၣ်ဒီး သုကသ့ၣ်ညါန့ၣ်ပျီပျီဆှဲဆှဲဖိလီၤ. ပှၤခိၣ်နၢ်လၢအကိးဝဲသ့ၣ်တဖၣ်န့ၣ်နီၤ, အဝဲအီၤဒုဒီး ခီဖျိလၢ ပှၤသ့ၣ်တဖၣ်န့ၣ် တမ့ၢ်ပှၤသ့ၣ်တဖၣ်လၢအဲၣ်တၢ်ဒုးတၢ်ယၤဘၣ်နီၤ. အဃိန့ၣ် အဝဲသ့ၣ်တဖၣ်န့ၣ် အတၢ်ရဲၣ်တၢ်ကျဲၤန့ၣ် မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ်ဒီး လၢယၤတဂၤတၢ်ထံၣ်န့ၣ်ဒီး အတၢ်ကဲထီၣ်လိၣ်ထီၣ်ဒုး ကတအိၣ်ဘၣ်သ့ၣ်သ့ၣ်န့ၣ် ပတဲသ့လီၤ. နာ်က့အီၤဒုးဒီး ပကခိးကွၢ်, မ့ၢ်အိၣ်ထီၣ်သၢပျၢၤ, ပကဆီၣ်ထွဲပကဟ့ၣ်ဂံၢ်ဘါလီၤ. ဘၣ်မနုၤလဲၣ်, တကတီၢ်ညါန့ၣ်ဒီး ပပှၤကလုာ်န့ၣ်ဒီး လီၤဒိ လီၤဘှးဝဲဒၣ်လၢတၢ်သဘျ့လံ, လၢတၢ်ခွဲးတၢ်ယာ်လံ. အနံၣ် 70 ဘျဲၣ်တီၢ်ပူၤန့ၣ်ဒီး တၢ်ဆီၣ်တံၢ်မၤနၢၤအီၤ, တၢ်မၤသံအီၤ, တၢ်မၤတရီတပါအီၤ, တၢ်ဂုာ်ဟံးန့ၢ်အဝဲသ့ၣ်ဟီၣ်ခိၣ်ကပံာ်, အါလံဘၣ်လံ. တၢ်ဆၢကတီၢ်ဘၣ်က့ၤလၢပပှၤကလုာ်သ့ၣ်တဖၣ် ကအိၣ်ဃူအိၣ်ဖိးက့ၤ, ကဒုးဆၢဝဲဒၣ်ဒုၣ်ဒါတဲာ်တဲာ်ဖျုးဖျုး, အဝဲအံၤ တၢ်မ့ၢ်တၢ်တခါလၢပသးလီအီၤလီၤ. ဘၣ်ဆၣ်ဒီးန့ၣ် အဝဲသ့ၣ်အတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး တမ့ၢ်တၢ်ဒ်ပထံၣ်ပသ့ၣ်ညါအသိးဘၣ်. အဝဲသ့ၣ်အီၤဒုး အဂဲၤလိာ်ကွဲထံရူၢ်ကီၢ်သဲး, ဒ်သုသ့ၣ်ညါတ့ၢ်အသိးလီၤ. အဝဲန့ၣ်ဒီး အဝဲသ့ၣ်ဂဲၤကဒီးဝဲသီတဘိလီၤလံ. ပှၤဟ့ၣ်လီၤတၢ်ကလုၢ်, ပှၤဟ့ၣ်လီၤတၢ်လၢအဝဲကဘၣ်ထီဒါဝဲဒၣ်ပယီၤကလုာ်ဒိၣ်စိသုးမီၤစိရိၤ ကဘၣ်လဲၤထံၣ်, ကဘၣ်လဲၤတဲတၢ်မ့ၢ်အီၤလဲၣ်လၢတဘၣ်ထီၣ်ဒုးလၢၤတဂ့ၤ. ဘၣ်ဆၣ်ဒီးန့ၣ် အဝဲသ့ၣ်န့ၣ်ဒီး ဒ်တဲတ့ၢ်သုသိး အဝဲသ့ၣ်န့ၣ် ဂဲၤလိာ်ကွဲထံရူၢ်ကီၢ်သဲးန့ၣ် တရံးဝဲဒ်လဲၣ်. ဘၣ်သ့ၣ်သ့ၣ်န့ၣ် ပှၤခံဖုန့ၣ်ဒီး အဝဲသ့ၣ်ကအီၣ်ကူၣ်လိာ်သး, ဖဲလၢအအိၣ်ဖှိၣ်သၢသီတနံၤန့ၣ် ကမၤဃံအမဲာ်ဒ်သိးဒီးကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်ဒီး ကအိၣ်ဒီးတၢ်သူၣ်ပိၢ်သးဝး, ဘၣ်ဆၣ်ဒီးလၢတဖျးမဲာ်တီၢ်ပူၤ ဖဲလၢလွံၢ်သီတနံၤ ဖါစံကွဲးထုးထီၣ်ဝဲဒၣ်လံာ် ဘၣ်ဃးဒီးတၢ်ထီဒါပယီၤန့ၣ် လ့ၤတက့ၤသးတမၤဘၣ်. အဝဲသုကသ့ၣ်ညါန့ၢ်အီၤလီၤ. တမ့ၢ်လၢ ပကထီဒါအဝဲသ့ၣ်တမ့ၢ်ဘၣ်နီၤ, တၢ်တခါလၢအဝဲသ့ၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ပကဘၣ်တဲပၠးနီၤ. ဘၣ်မနုၤလဲၣ် ပပှၤကညီဖိလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် သ့ၣ်ညါဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အါမးနီၤ, ဘၣ်ဆၣ်ဒီးအဝဲသ့ၣ်တဲဝဲတဘူၣ်ဘၣ်နီၤ, တဲဝဲတထီၣ်ဖျဲးဘၣ်. လၢအနီၢ်ကစၢ်ဒၣ်ဝဲစ့ၢ်ကီး တၢ်ဘံၣ်တၢ်ဘၢတအိၣ်ဘၣ်နီၤ. စးထီၣ်ဖဲလၢကၠီၤဒါဖိနီၤ တၢ်မၤသံအီၤဝံၤအလီၢ်ခံန့ၣ်ဒီး အဝဲသ့ၣ်စ့ၢ်ကီးအိၣ်ဒီး နီၢ်ကစၢ်တၢ်ဘၣ်ယိၣ်ဘၣ်ဘှီလီၤက့ၤသးစ့ၢ်ကီးလီၤ. အဝဲအီၤဒုးဒီးမ့ၢ် တဝဲပအိၣ်ဖဲနာ်က့ တမ့ၢ်လၢ ပကမူလီၤစိၤဘၣ်နီၤ, တၢ်လၢပကဲပှၤဟီၣ်ခိၣ်ဖိန့ၣ်ဒီး မုၢ်တနံၤပကဘၣ်သံလီၤနီၤ. နာ်က့အီၤဒုးဒီး ပကသံဆၢကတီၢ်ဖဲလဲၣ် တမ့ၢ်ပကသ့ၣ်ညါဘၣ်နီၤ. ဘၣ်ဆၣ်ဒီးတၢ်သံလၢပကသံန့ၣ် ကမ့ၢ်ဒၣ်တၢ်သံလၢအိၣ်ဒီးအလုၢ်အပှ့ၤနီၤ. တမ့ၢ်လၢနတဲထီၣ်တၢ်မ့ၢ်တၢ်တီအဃိဒီး ပှၤဟဲမၤသံနၤနီၤ, အဝဲအီၤဒုးတမ့ၢ်တၢ်သံလၢအဘၣ်ဘျီးဘၣ်ဒါဘၣ်နီၤ. တၢ်လၢနတကြၢးသံဘၣ်ဒီး ပှၤမၤသံန့ၢ်ဆူၣ်နၤခါန့ၣ်အီၤဒုးဒီး မ့ၢ်စ့ၢ်ကီးတၢ်တခါလၢလီၤသူၣ်ဘၣ်ဒိသးဘၣ်ဒိစ့ၢ်ကီးဝဲဒၣ်န့ၣ်လီၤ. အဝဲအံၤနီၤ တၢ်တခါလၢပအဲၣ်ဒိးတဲပၠးသု ဒီးတၢ်တခါလၢပအဲၣ်ဒိးဟ့ၣ်ထီၣ်သုတၢ်ပဲာ်ထံနီၤဖးနီၤ. အဝဲအံၤတမ့ၢ်တၢ်တဲမုာ်နၢ်ဘၣ်နီၤ, အဝဲမ့ၢ်တၢ်နီၢ်ကီၢ်နီၤ လၢ KIC တၢ်ကစီၣ်ဒၣ်ဝဲကွဲးဖျါထီၣ်ဝဲ တကးဘၣ်မဲာ်ညါ DKBA တၢ်ဘၣ်ဘျုးအကရၢခိၣ်စ့ၢ်ကီး ကွဲးထုးထီၣ်လံာ်ထုးထီၣ်လဲၢ် ထီဒါဝဲဒၣ်တဲာ်တဲာ်ဖျုးဖျုးလၢ တၢ်ဟ့ၣ်အမူဒါလၢကဘၣ်လဲၤထံၣ်လိာ်သးဒီးပယီၤန့ၣ် အဝဲတမၤဝဲဘၣ်နီၤ. အဃိန့ၣ် ဖါစံနီၤ အဝဲဒုး သုကသ့ၣ်ညါလီၤ. သုမ့ၢ်ဘၣ်သ့ၣ်န့ၣ် ပှၤတနီၤကျါကနၢ်ဟူဘၣ်လံ, ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤနီၤ တၢ်တခါလၢပအဲၣ်ဒိးတဲပၠးသု ပအဲၣ်ဒိးဟ့ၣ်ထီၣ်သုပတၢ်ထံၣ်ပတၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်တနံၤညါအံၤ ဒီးတၢ်ပဲာ်ထံနီၤဖးသ့ၣ်တဖၣ်မ့ၢ်ဒၣ်ပှဲၤလီၤ. သုကနၣ်မ့ၢ်ဂ့ၤန့ၣ်နီၤ တဘၣ်သးပ့ၤနီၣ်သးစၢ်တဂ့ၤ, နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ, ဒီးဟ့ၣ်ထီၣ်သုတၢ်ထံၣ် ဟ့ၣ်ထီၣ်သုတၢ်ပဲာ်ထံနီၤဖး ကွဲးလီၤ comment နီၤ ကွၢ် comment လၢကွၢ်သုကကွဲးန့ၣ် ဒီးတမ့ၢ်လၢယကထီဒါသုနီတမံၤဘၣ်နီၤ. တၢ်လၢအမ့ၢ်ဂ့ၤဒီးယဟံးန့ၢ် ဒီးတၢ်လၢအမ့ၢ်တဂ့ၤဘၣ်န့ၣ်နီၤ ယကပာ်က့ၤအီၤန့ၣ်လီၤ. တမ့ၢ်လၢယတဲတၢ်ကစီၣ်အဃိဒီး ယကလီၤတံၢ်ဃာ် comment ယၤန့ၣ်တမ့ၢ်ဘၣ်နီၤ. ယ comment န့ၣ်က open လီၤနီၤ. ပှၤအါဒံအါဂၤန့ၣ် တၢ်ထံၣ်အါမံၤအဂၤအါမံၤအါမံၤ ဒီးတၢ်လၢပကြၢးဟံးန့ၢ်သ့ၣ်တဖၣ်ဟံး တၢ်လၢပတကြၢးဟံးဘၣ်သ့ၣ်တဖၣ်န့ၣ်ဒီး ပကစူးကွံာ်ညိကွံာ်အီၤန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲ ပူၤဒုၣ်ပူၤဒါ သုကပှဲၤဒီးတၢ်ကစီၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ. ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.